သးခုတူၢ်လိာ်မုာ်ဘၣ်ဒီပုၢ်ဝဲၢ်လၢကစၢ်ယွၤအဲၣ်အီၤကိးဂၤဒဲး, ဖဲနကဲထီၣ်ဝဲကစၢ်ခရံာ်အခ့အပှၤလံ, ဒီးလၢနတၢ်အိၣ်မူပူၤန့ၣ် မ့ၢ်နဘၣ်တၢ်ကနိတၢ်, ဒီးဒုးတၢ်ဒီးတၢ်ဒဲးဘးန့ၣ်အိၣ်တဘျီဘျီဧါ. ခဲအံၤယအဲၣ်ဒိးစးထီၣ်ဝဲဒၣ်လၢတၢ်ဂ့ၢ်ဖိတမံၤ, တမ့ၢ်ဝဲဒၣ်တၢ်ကွဲးထီၣ်အသးလၢလံာ်စီဆှံအပူၤဘၣ်. သနာ်က့န့ၣ်အိၣ်ဒီးအခီပညီ, ဒီးဒုးသ့ၣ်နီၣ်ထီၣ်က့ၤပှၤလၢပတၢ်စူၢ်တၢ်နာ်လၢကစၢ်ယ့ၣ်ၡူးခရံာ်အပူၤန့ၣ်သ့လီၤ. စံးဝဲဒၣ်ပၢ်ပိာ်ခွါန့ၣ်အိၣ်ဝဲဒၣ်တဂၤ, ဒီးလၢအတၢ်မံမီၢ်အပူၤန့ၣ် တူၢ်လိာ်ဝဲကစၢ်ယ့ၣ်ၡူးခရံာ်လၢဟဲနုာ်ဝဲဒၣ်လၢအဟံၣ်အပူၤ, ဘၣ်ဆၣ်သနာ်က့န့ၣ် ပာ်ကစၢ်ခရံာ်လၢတၢ်လီၢ်ဆံးဆံးဖိတပူၤ, ဒီးမုၢ်တနံၤ မုၣ်ကီၤလံၢ်ဟဲဝဲဒၣ် ဒီးဒိတကျိးဝဲတြဲၤ, ဒီးပှၤပိာ်ခွါတဂၤအံၤန့ၣ်အိးထီၣ်တြဲၤလီၤ. ဒီးလၢခံမုၣ်ကီၤလံၢ်ဟဲနုာ်ဝဲဒၣ်ဒီး မၤအၢမၤသီဝဲဒၣ်ပှၤပိာ်ခွါတဂၤအံၤ, ဒီးကဲထီၣ်က့ၤတၢ်သံကွၢ်ဖးဒိၣ်လၢပှၤပိာ်ခွါတဂၤအံၤအဂီၢ်န့ၣ်လီၤ. သံကွၢ်ကစၢ်ယ့ၣ်ၡူးခရံာ်, ဘၣ်မနုၤလၢနတတြီဆၢဝဲမုၣ်ကီၤလံၢ်လၢဟဲမၤအၢယၤလဲၣ်. ဒီးကစၢ်ယ့ၣ်ၡူးခရံာ်စံးဝဲဒၣ်လၢ ယတမ့ၢ်ဝဲဒၣ်ဟံၣ်ကစၢ်ဘၣ်. လၢတၢ်န့ၣ်အဃိ ပှၤပိာ်ခွါတဂၤအံၤန့ၣ်စံးဝဲဒၣ်, မ့မ့ၢ်ဒ်န့ၣ် ယကဟ့ၣ်နၤဟံၣ်လၢအဖီခိၣ်တကထြၢန့ၣ်လီၤ. တၢ်ဆၢကတီၢ်တယံာ်အလီၢ်ခံ မုၣ်ကီၤလံၢ်ဟဲဒိတကျိးဒီးတြဲၤတဘျီဒီး, ဒီးပှၤပိာ်ခွါတဂၤအံၤအိးထီၣ်ဒီးတြဲၤ, ဒီးမုၣ်ကီၤလံၢ်ဟဲနုာ်ဝဲဒီးမၤအၢမၤသီအီၤဒ်လီၢ်လီၢ်လီၤ. ဒီးလၢခံန့ၣ် ပှၤပိာ်ခွါတဂၤအံၤတူၢ်ဝဲတန့ၢ်လၢၤဘၣ်. ဒီးစံးဝဲဒၣ်, မ့မ့ၢ်ဒ်န့ၣ်ဒီး ကစၢ်ယ့ၣ်ၡူးခရံာ်ဧၢ, ခဲအံၤယကဟ့ၣ်နၤလၢယဟံၣ်ဒီဖျၢၣ်ညါလီၤ. လၢနကဟံးတၢ်စိတၢ်ကမီၤခဲလၢာ်, ဒီးမၤစၢၤယၤန့ၣ်တက့ၢ်. ဒီးတၢ်ဆၢကတီၢ်တယံာ်ဘၣ်အလီၢ်ခံ မုၣ်ကီၤလံၢ်ဟဲဒိတကျိးဒီးတြဲၤလၢအသီတဘျီ, ကစၢ်ယ့ၣ်ၡူးခရံာ်နၢ်ဟူဝဲပှၤဟဲသဲး, ဒီးလဲၤကွၢ်ဝဲဒၣ်လၢတၢ်မဲာ်ညါန့ၣ် ဒီးအိးထီၣ်တြဲၤ. ခဲအံၤန့ၣ် မုၣ်ကီၤလံၢ်ထံၣ်ဝဲကစၢ်ယ့ၣ်ၡူးခရံာ်ဒီးဃ့ၢ်ဝဲဒၣ်ချ့ချ့လၢတၢ်ပျံၤတၢ်ဖုးအဖီခိၣ်န့ၣ်လီၤ. မ့ၢ်ပဝဲသ့ၣ်ပမၤသးဒ်ပှၤပိာ်ခွါတဂၤအံၤဧါ. ပတူၢ်လိာ်ဝဲကစၢ်ယ့ၣ်ၡူးခရံာ်, ဘၣ်ဆၣ်သနာ်က့န့ၣ် ပတဟ့ၣ်ဝဲဒၣ်တၢ်ခွဲးတၢ်ယာ်လၢကစၢ်ယ့ၣ်ၡူးခရံာ်ကပၢတၢ်ခဲလၢာ်ဘၣ်. တၢ်ဆၢကတီၢ်ခဲအံၤန့ၣ် အဲၣ်ဒိးဟ့ၣ်ဂံၢ်ဘါလီၤသးအခိၣ်တီန့ၣ်မ့ၢ်ဝဲဒၣ်, ယသးအဟံၣ်မ်ကမ့ၢ်ယွၤအတၢ်ခဲလၢာ်. ပကဖးဝဲကစၢ်ယွၤအကလုၢ်ကထါအိၣ်ဖျါဝဲဒၣ်လၢလံာ်ရိမ့ၤအဆၢဖိဒိၣ် 7 အဆၢဖိ 15 တုၤလၢ 20 န့ၣ်လီၤ. စံးဝဲဒၣ်ဒ်အံၤ, အဂ့ၢ်ဒ်အံၤ, တၢ်လၢယမၤန့ၣ် ယတသ့ၣ်ညါဘၣ်. အဂ့ၢ်ဒ်အံၤ, တၢ်လၢယဆၢန့ၣ် ယတမၤဘၣ်. မ့မ့ၢ်တၢ်လၢယသးဟ့န့ၣ် ယမၤလီၤ. ဘၣ်ဆၣ်ဒီး ယမ့ၢ်မၤတၢ်လၢယတဆၢဘၣ်န့ၣ်ဒီး, ယအၢၣ်လီၤအီလီၤလၢတၢ်သိၣ်တၢ်သီမ့ၢ်တၢ်ဂ့ၤတၢ်ဝါလီၤ. ဒီးခဲကနံၣ်အံၤ, တမ့ၢ်လၢၤဘၣ်ယၤလၢအမၤတၢ်န့ၣ်ဘၣ်. မ့ၢ်တၢ်ဒဲးဘးလၢအအိၣ်ဝဲဆိးဝဲလၢယပူၤလီၤ. အဂ့ၢ်ဒ်အံၤ, ယသ့ၣ်ညါလၢတၢ်ဂ့ၤတအိၣ်တဆိးဘၣ်လၢယပူၤ, ဒ်ပစံးတၢ်အသိး လၢယဖံးယညၣ်အပူၤလီၤ. အဂ့ၢ်ဒ်အံၤ, ဆၢတၢ်ဂ့ၤန့ၣ်အိၣ်ဒီးယၤလီၤ. မ့မ့ၢ်မၤတၢ်ဂ့ၤန့ၣ် ယတထံၣ်န့ၢ်ဘၣ်. အဂ့ၢ်ဒ်အံၤ, တၢ်ဂ့ၤလၢယဆၢန့ၣ် ယတမၤဘၣ်. မ့မ့ၢ်တၢ်အၢလၢယတဆၢဘၣ်န့ၣ် ယမၤလီၤ. ဘၣ်ဆၣ်ဒီးတၢ်လၢယတဆၢဘၣ်န့ၣ် ယမ့ၢ်မၤဒီး, တမ့ၢ်လၢၤဘၣ်ယမၤယဲဘၣ်. မ့ၢ်တၢ်ဒဲးဘးလၢအအိၣ်ဝဲဆိးဝဲလၢယပူၤလီၤ. ဒီးခဲအံၤ ပကဃုကွၢ်မၤလိဝဲကစၢ်ယွၤအကလုၢ်ကထါတတီၤညါအံၤန့ၣ်လီၤ. တၢ်ဂ့ၢ်မိၢ်ပှၢ်လၢလံာ်ရိမ့ၤအဆၢဖိဒိၣ် 7 အဆၢဖိ 14 တုၤလၢ 25 န့ၣ် မ့ၢ်ဝဲတၢ်ဂ့ၢ်တၢ်ကျိၤဘၣ်ထွဲဒီးတၢ်သိၣ်တၢ်သီ. ကစၢ်ယွၤဟ့ၣ်လီၤဝဲဒၣ်ကျဲဒီးနီၣ်ထိၣ်လၢတၢ်ဂ့ၤတၢ်ဝါ လၢအခ့အပှၤပှၤအံၣ်စရ့လးဖိကဘၣ်ပိာ်ထွဲဝဲ. တၢ်အံၤန့ၣ်မ့ၢ်ဝဲဒၣ်တၢ်သိၣ်တၢ်သီဟဲခီဖျိသးလၢစီၤမိၤၡ့န့ၣ်လီၤ. စီၤပီလူးအံၤန့ၣ် ပာ်ဖျါဝဲလၢတၢ်သိၣ်တၢ်သီအံၤန့ၣ် မ့ၢ်တၢ်လၢအဂ့ၤ, မ့ၢ်တၢ်လၢအစီအဆှံ, မ့ၢ်တၢ်လၢအတီအလိၤ, ဒီးဘၣ်ထွဲဝဲဒၣ်လၢနီၢ်သးန့ၣ်လီၤ. ဘၣ်ဆၣ်သနာ်က့န့ၣ် တၢ်သိၣ်တၢ်သီအံၤန့ၣ် ဆီတလဲဝဲပှၤကညီအန့ဆၢၣ်တသ့ဘၣ်, ဒီးမၤစၢၤဝဲဒၣ်လၢပကမၤတၢ်ဂ့ၤန့ၣ်တသ့ဘၣ်. ဒီးဖဲတၢ်ဆၢကတီၢ်လၢပအဲၣ်ဒိးမၤတၢ်ဂ့ၤန့ၣ် တၢ်ဒဲးဘးန့ၣ်ပၢၢ်ထီၣ်ဝဲဒၣ်တထံၣ်ဃီလီၤ. ဒီးဒိၣ်န့ၢ်အါန့ၢ်န့ၣ် ပှၤလၢကဒိးသန့ၤထီၣ်အသးအတၢ်ဂ့ၤတၢ်ဝါလၢတၢ်သိၣ်တၢ်သီန့ၣ် ကထူးဖျဲးဝဲဒၣ်လၢတၢ်ဒဲးဘးန့ၣ်တသ့ဘၣ်. မ့ၢ်ဒ်လဲၣ်တၢ်သိၣ်တၢ်သီန့ၣ် သ့ထဲလၢပာ်ဖျါထီၣ်ဝဲတၢ်ဒဲးဘးန့ၣ်လီၤ. လၢတၢ်န့ၣ်အဃိန့ၣ် ပထံၣ်လၢစီၤပီလူးန့ၣ်ပာ်ဖျါထီၣ်ဝဲဒၣ် တၢ်ဒုးလၢအတၢ်အိၣ်မူဒၣ်ဝဲ အနီၢ်ကစၢ်ဒၣ်ဝဲန့ၣ် အဲၣ်ဒိးမၤတၢ်ဂ့ၤလီၤ. ဘၣ်ဆၣ်ဒီးမၤဝဲဒၣ်တသ့ဘၣ်. အတၢ်ဖံးတၢ်ညၣ် ဒီးအနီၢ်လီၤလံၤန့ၣ် ဒုးလိာ်သးဒီးကစၢ်ယွၤအသးစီဆှံ ဒီးကျၢၢ်တံၢ်က့ၤဝဲဒၣ်စံးဝဲဒၣ်လၢ တၢ်သိၣ်တၢ်သီအံၤန့ၣ် မၤထူးဖျဲးဝဲဒၣ်လၢတၢ်ဒုးတခါအံၤန့ၣ်တသ့ဘၣ်. ဒီးစံးဝဲဒၣ်လၢ မ့ၢ်ထဲကစၢ်ယ့ၣ်ၡူးခရံာ် ဒီးကစၢ်ယွၤအသးစီဆှံ လၢကမၤထူးဖျဲးအီၤသ့န့ၣ်လီၤ. ဒီးတၢ်ကစီၣ်ဂ့ၤလၢပဝဲသ့ၣ်အဂီၢ်ကိးဂၤဒဲးန့ၣ်မ့ၢ်ဝဲဒၣ်ဒ်အံၤ, ခဲအံၤန့ၣ်တၢ်ခူသူၣ်တၢ်ဂံၢ်တၢ်ဘါဟဲလၢကစၢ်ယွၤန့ၣ် ဘၣ်တၢ်လီၣ်ဖျါထီၣ်အီၤ. တၢ်အိၣ်မူလၢတၢ်ဖံးတၢ်ညၣ်အံၤန့ၣ် ကဒိကနၣ်ကစၢ်ယွၤန့ၣ်တသ့နီတဘျီဘၣ်. ဘၣ်ဆၣ်ဒီးပမ့ၢ်အိၣ်မူဝဲဒၣ်လၢကစၢ်ယွၤအသးစီဆှံအတၢ်ပၢဆှၢပှၤဒီး ပလဲၤတၢ်လၢတၢ်ဒိကနၣ်ကစၢ်ယွၤသ့ဝဲဒၣ်န့ၣ်လီၤ. ဒီးတၢ်ဂံၢ်တၢ်ဘါလၢပကမၤဂ့ၤတၢ်သ့အံၤန့ၣ် တမ့ၢ်တၢ်ဂုၤတၢ်ဂၤဘၣ်. တမ့ၢ်ဝဲဒၣ်လၢပကဒိးသန့ၤထီၣ်ပသးလၢပတၢ်ဂံၢ်တၢ်ဘါ ပတၢ်ဂုာ်ကျဲးစၢး, ဒီးလၢပဒိးသန့ၤထီၣ်ပသးလၢတၢ်ရဲၣ်တၢ်ကျဲၤတၢ်သိၣ် တၢ်သီသ့ၣ်တဖၣ်န့ၣ်ဘၣ်. ဘၣ်ဆၣ်ဒီးမ့ၢ်လၢပဒိးသန့ၤဒီးပသးလၢကစၢ်ယွၤအသးစီဆှံန့ၣ်လီၤ. တၢ်အံၤန့ၣ်ဒုးသ့ၣ်နီၣ်ထီၣ်က့ၤပှၤလၢ ပဝဲသ့ၣ်အံၤန့ၣ် ပကဒိကနၣ်ကစၢ်ယွၤ ဒီးပကလဲၤတၢ်လၢတၢ်စီတၢ်ဆှံလၢပနီၢ်ကစၢ်ဒၣ်ဝဲန့ၣ် တသ့ဘၣ်, အိၣ်ထဲလၢကဒုးကဲထီၣ်က့ၤပတၢ်ကိၢ်တၢ်ဂီၤန့ၣ်လီၤ. တၢ်ကစီၣ်အဂ့ၤန့ၣ် မ့ၢ်ကစၢ်ယွၤအသးစီဆှံဒၣ်ဝဲန့ၣ်လီၤ. လၢကဟ့ၣ်ဂံၢ်ဟ့ၣ်ဘါပှၤ ဒီးကပၢဆှၢပှၤလၢတၢ်ဒိကနၣ်ကစၢ်ယွၤလၢတၢ်မ့ၢ်တၢ်တီနီၢ်နီၢ်န့ၣ်လီၤ. တၢ်အံၤန့ၣ်ဒုးနဲၣ်ပှၤလၢ မ်ပဝဲသ့ၣ်ပကအိၣ်မူဝဲဒၣ်လၢကစၢ်ယွၤအသးစီဆှံအတၢ်ပၢဆှၢပှၤန့ၣ်တက့ၢ်. တၢ်သံကွၢ်လၢဒုးသ့ၣ်နီၣ်ထီၣ်က့ၤပှၤ တၢ်လၢပအိၣ်မူဝဲဒၣ် ဒီးပကွၢ်ဆၢၣ်မဲာ်ဝဲဒၣ်တၢ်ကီတၢ်ခဲလၢတၢ်ထုးဃၢပှၤ ဒီးတၢ်ထူးဖျဲးလၢပတၢ်အိၣ်မူအပူၤန့ၣ် ပတပလၢၢ်ဘၣ်ဝဲနီၢ်နီၢ်ဒံးဘၣ်န့ၣ် ဘၣ်သ့ၣ်သ့ၣ်န့ၣ်ကမ့ၢ်ဝဲဒၣ်တၢ်လၢပတပျဲကစၢ်ခရံာ်ဟဲပၢတၢ်လၢလၢပှဲၤပှဲၤဒံးဘၣ်န့ၣ်ဧါ. ဒီးမ်ပကသံကွၢ်လီၤပနီၢ်ကစၢ်အသးဒၣ်ဝဲ, မ့ၢ်ယသးအံၤန့ၣ် ကဲထီၣ်ကစၢ်ယွၤအတၢ်လုၢ်ဟံၣ်နီၢ်နီၢ်လံန့ၣ်ဧါ. လၢပကစံးဆၢက့ၤတၢ်သံကွၢ်အံၤန့ၣ် ခဲအံၤန့ၣ်ကွဲမုာ်ဘၣ်ဒီပုၢ်ဝဲၢ်လၢပကဟဲကွၢ်ဝဲဒၣ်တၢ်ဂ့ၢ်လၢပစံးဝဲဒၣ် ပသးအံၤန့ၣ် မၤသးဒ်သိးလၢဟံၣ်တဖျၢၣ် လၢအိၣ်ဝဲဒၣ်တကထြၢဘၣ်တကထြၢန့ၣ် တကထြၢတကထြၢန့ၣ်မ့ၢ်ဝဲဒၣ် library လံာ်ရိဒၢအပူၤ, ဒ်ပသ့ၣ်ညါဝဲဒၣ်အသိးန့ၣ် မ့ၢ်တၢ်လီၢ်လၢပပာ်ဖှိၣ်ဝဲဒၣ်လံာ်လၢပဖးဝဲဒၣ်ပှဲၤဒီးတၢ်ကူးသ့, ဒီးတၢ်အံၤန့ၣ်ဘၣ်ထွဲဝဲဒီးပတၢ်ဆိကမိၣ်န့ၣ်လီၤ. တၢ်သံကွၢ်န့ၣ်မ့ၢ်ဝဲဒၣ် တၢ်လီၢ်တတီၤလၢဘၣ်ထွဲဒီးပတၢ်ဆိကမိၣ်အံၤန့ၣ် မ့ၢ်တၢ်မနုၤအိၣ်ဝဲဒၣ်လၢအပူၤလဲၣ်. ဒီးတၢ်ဆိကမိၣ် တၢ်လုၢ်တၢ်လၢ်လၢဟီၣ်ခိၣ်ချၢအံၤန့ၣ် ဟဲမၤန့ၢ်အီၤ ဒီးဒုးကဲထီၣ်က့ၤဝဲဒၣ်တၢ်လုၢ်တၢ်လၢ်န့ၣ် ဆံးအါလဲၣ်. မ့ၢ်ကစၢ်ယ့ၣ်ၡူးခရံာ်ဟဲပၢတၢ်လၢလံာ်ရိဒၢလၢပသးအပူၤလံဧါ. ခံကထြၢန့ၣ်မ့ၢ်ဝဲဒၣ် kitchen တၢ်တ့အီၣ်ဖီအီၣ်အလီၢ်, ဒ်ပသ့ၣ်ညါဝဲဒၣ်န့ၣ် ပတ့အီၣ်ဖီအီၣ်တၢ် ဒီးပန့ၢ်အီၣ်ဘၣ်က့ၤတၢ်အီၣ်တၢ်အီသ့ၣ်တဖၣ်လၢတၢ်လီၢ်တတီၤအံၤန့ၣ်လီၤ. တၢ်အံၤန့ၣ်မ့ၢ်ဝဲဒၣ်တၢ်ဘၣ်ထွဲဒီးလၢတၢ်သးဝံပသးအလီၢ်. တၢ်သံကွၢ်န့ၣ်မ့ၢ်ဝဲဒၣ် ပဝဲသ့ၣ်ပအီၣ်ပအီဝဲဒၣ်တၢ်အီၣ်လၢမ့ၢ်ဝဲဒၣ် တၢ်လၢတၢ်ပှဲၤနီၢ်နီၢ်လံဧါ. မ့တမ့ၢ်ဘၣ်ဒီးပဃုကွၢ်ထံၣ်ဝဲဒၣ် ပလူၤပိာ်ထွဲဝဲဒၣ် တၢ်လၢပအီၣ်ဝဲ ဒီးပတ့ၢ်နုာ်လၢပတၢ်အိၣ်မူပူၤ ဘၣ်ဆၣ်သနာ်က့န့ၣ် တမ့ၢ်တၢ်လၢတၢ်ပှဲၤဘၣ်, တၢ်သးဝံၤလီၤအဒိန့ၣ်အိၣ်ဒံးဝဲ. မ့မ့ၢ်ဒ်န့ၣ်ဒီး မ်ကမ့ၢ်ဝဲဒၣ်လၢကစၢ်ယ့ၣ်ၡူးခရံာ်ဟဲမၤလၢမၤပှဲၤဘၣ်က့ၤနတၢ်သးဝံၤလီၤအဒိသ့ၣ်တဖၣ်န့ၣ်တက့ၢ်. မ်ပကပျဲကစၢ်ယ့ၣ်ၡူးခရံာ်ဟဲပၢတၢ်လၢတၢ်တ့အီၣ်ဖီအီၣ်အလီၢ်လၢပသးအပူၤန့ၣ်တက့ၢ်. သၢကထြၢမ့ၢ်ဝဲဒၣ် living room, မ့ၢ်ဝဲဒၣ်တၢ်လီၢ်လၢပအိၣ်ဘှံးအိၣ်သါဝဲ, ဒီးပအိၣ်ဒီးတၢ်ရ့လိာ်မုာ်လိာ်လၢပဒုၣ်ဖိထၢဖိဒၣ်ဝဲ, တကးဒံးဘၣ်ပတံၤသကိးဒီးအပှၤတမှံၤသ့ၣ်တဖၣ်န့ၣ်, စံးတၢ်န့ၣ် တၢ်လီၢ်တတီၤအံၤမ့ၢ်ဝဲဒၣ်တၢ်ရ့လိာ်မုာ်လိာ်အလီၢ်န့ၣ်လီၤ. တၢ်သံကွၢ်န့ၣ်မ့ၢ်ပပျဲဝဲဒၣ်ကစၢ်ယ့ၣ်ၡူးခရံာ်ဟဲပၢတၢ်လၢတၢ်လီၢ်တတီၤအံၤ, ဒီးသူၣ်ထီၣ်ဝဲပတၢ်ရ့လိာ်မုာ်လိာ်န့ၣ်ဧါ. လွံၢ်ကထြၢမ့ၢ်ဝဲဒၣ် working room, တၢ်လီၢ်လၢဘၣ်ထွဲဒီးပတၢ်ဖံးတၢ်မၤ, မ့ၢ်လီၤကစၢ်ယွၤဟ့ၣ်ပှၤတၢ်ကူးသ့ဂၤမံၤဂၤမံၤ, ဒီးတၢ်ဟ့ၣ်လီၤလီၤဆီဆီ, ဒီးတၢ်ဖံးတၢ်မၤမူဒါသ့ၣ်တဖၣ်လၢအိၣ်ဒီးပှၤ, မ့ၢ်ပဝဲပဟ့ၣ်တၢ်ခွဲးတၢ်ယာ်လၢကစၢ်ယ့ၣ်ၡူးခရံာ် ကဟဲပၢတၢ်လၢပတၢ်ဖံးလီၢ်မၤလီၢ်, ပတၢ်ကူးသ့အကထြၢလၢပသးအပူၤန့ၣ်ဧါ. ဒီးလၢခံတကထြၢန့ၣ်မ့ၢ်ဝဲဒၣ် store room, ဟံၣ်အကထြၢလၢပပာ်ဖှိၣ်ဝဲဒၣ်တၢ်ဖိတၢ်လံၤ, ပဖၢနုာ်ဝဲဒၣ်တၢ်မျိုးမျိုးလီၤ လၢတၢ်လီၢ်တတီၤအံၤန့ၣ်, တုၤဒၣ်လဲာ်လၢတဘျီတခီၣ်န့ၣ် တၢ်အုၣ်သံကျါသံန့ၣ်အိၣ်တ့ၢ်ဝဲဒၣ်လၢတၢ်လီၢ်တတီၤအံၤန့ၣ်လီၤ. ဒ်န့ၣ်အသိးန့ၣ် လၢပသးအပူၤန့ၣ် ဘၣ်သ့ၣ်သ့ၣ်ပပာ်ခူသူၣ်ဝဲဒၣ်တၢ်ဒဲးဘးတမံၤမံၤ, ဒီးပတပျဲဝဲဒၣ်ကစၢ်ယ့ၣ်ၡူးခရံာ်လၢကဟဲထံၣ်ဝဲတၢ်လၢပပာ်ခူသူၣ်န့ၣ်ဘၣ်. မ့မ့ၢ်ဒ်န့ၣ်ဒီး ခဲအံၤမ်ပကပျဲဝဲကစၢ်ယ့ၣ်ၡူးခရံာ်ဟဲကွၢ်ဒီးမၤကဆှီထီၣ်က့ၤန့ၣ်တက့ၢ်. ဒ်ပတဲဝဲဒၣ်အသိးန့ၣ် ပသးန့ၣ်မၤသးဒ်သိးလၢဟံၣ်တဖျၢၣ် လၢအိၣ်ဝဲဒၣ်ဒီးအကထြၢတကထြၢဘၣ်တကထြၢန့ၣ်, ဒီးဒ်ပဃုကွၢ်ထံၣ်ဝဲဒၣ်လံန့ၣ်, ဒီးမ်ကမ့ၢ်ဝဲတၢ်ဒုးသ့ၣ်နီၣ်ထီၣ်က့ၤပှၤ, ပမ့မ့ၢ်ပှၤသ့ၣ်တဖၣ်လၢပစံးဝဲဒၣ် ပတူၢ်လိာ်ကစၢ်ယ့ၣ်ၡူးခရံာ်ဟဲနုာ်လၢပတၢ်အိၣ်မူပူၤလံ, ဘၣ်ဆၣ်သနာ်က့န့ၣ် တၢ်သံကွၢ်လီၤတံၢ်န့ၣ်မ့ၢ်ဝဲဒၣ် လၢပသးပူၤန့ၣ် မ့ၢ်တၢ်လီၢ်အိၣ်ဒံးတတီၤတီၤဧါ, လၢပတပျဲဝဲတၢ်ခွဲးတၢ်ယာ်လၢကစၢ်ယ့ၣ်ၡူးခရံာ်န့ၣ် ဟဲပၢတၢ်လၢလၢပှဲၤပှဲၤဒံးဘၣ်န့ၣ်, မ့မ့ၢ်ဒ်န့ၣ်ဒီး တၢ်ဆၢကတီၢ်ခဲအံၤန့ၣ် မ်ပဝဲသ့ၣ်ကိးဂၤဒဲး ပကသမံသမိးလီၤက့ၤပသး, ပကွၢ်ကဒါက့ၤပတၢ်အိၣ်မူ, ဒီးပကပျဲဝဲဒၣ်လၢကစၢ်ယ့ၣ်ၡူးခရံာ်န့ၣ် ဟဲပၢတၢ်လၢလၢပှဲၤပှဲၤလၢပသူၣ်ကံၢ်သးလဲ လၢပတၢ်အိၣ်မူခဲလၢာ်န့ၣ်တက့ၢ်. ဒ်ကစၢ်ယွၤအကလုၢ်ကထါစံးဝဲဒၣ်လၢ 1 ကရံၣ်သူး အဆၢဖးဒိၣ် 6 အဆၢဖိ 19 တုၤလၢ 20 န့ၣ် စံးဝဲဒၣ်ဒ်အံၤ, သုနီၢ်ခိမ့ၢ်တၢ်လုၢ်အဟံၣ်ဘၣ်ဃးဒီးသးစီဆှံ, အိၣ်လၢသုပူၤ, လၢသုန့ၢ်လၢယွၤ, ဒီးသုတမ့ၢ်ဘၣ်သုတၢ်ဒၣ်သုဝဲဘၣ်န့ၣ်, မ့ၢ်သုတသ့ၣ်ညါဘၣ်ဧါ. အဂ့ၢ်ဒ်အံၤ, တၢ်ပှ့ၤက့ၤသုလၢအပှ့ၤလီၤ. မၤသးဒ်န့ၣ်ဒီး မၤလၤကပီၤယွၤလၢသုနီၢ်ခိနီၢ်ကစၢ်တက့ၢ်. ဒီးဒီပုၢ်ဝဲၢ်တနီၤနီၤလၢတန့ၢ်တူၢ်လိာ်ကစၢ်ခရံာ်လၢအတၢ်အိၣ်မူပူၤဒံးဘၣ်န့ၣ်, ကစၢ်ခရံာ်အတၢ်ကတိၤဒၣ်ဝဲလၢအိၣ်ဖျါထီၣ်ဝဲဒၣ်လၢလံာ်တၢ်လီၣ်ဖျါ အဆၢဖးဒိၣ် 3 အဆၢဖိ 20 န့ၣ် စံးဝဲဒၣ်ဒ်အံၤ, ကွၢ်ကွၢ်, ယဆၢထၢၣ်လၢတြဲၤအခီၣ်ထံး, ဒီးဒိတကျိာ်တၢ်လီၤ. ပှၤမ့ၢ်နၢ်ဟူယကလုၢ်ဒီးအိးထီၣ်တြဲၤတဂၤဂၤဒီး, ယကလဲၤနုာ်ဆူအအိၣ်, ဒီးအီၣ်ဃုာ်အီဃုာ်တၢ်ဒီးအီၤလၢဟးအီၤ, ဒီးကအီၣ်ဃုာ်အီဃုာ်ဒီးယၤလီၤ. အခီပညီန့ၣ် မ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်န့ၣ် အဲၣ်ဒိးဟဲနုာ်ဝဲဒၣ်ဒီးမၤစၢၤပဝဲသ့ၣ်ကိးဂၤဒဲးန့ၣ်လီၤ. ဘၣ်ဆၣ်ဒီးပဝဲသ့ၣ်န့ၣ် ပကဘၣ်အိးထီၣ်ပသးန့ၣ်လီၤ. ဒီးပှၤတဂၤလၢ်လၢ်လၢအိးထီၣ်အသးအံၤန့ၣ် ကစၢ်ယ့ၣ်ၡူးခရံာ်ကဟဲရ့လိာ်မုာ်လိာ်ဒီးအဝဲသ့ၣ်န့ၣ်လီၤ. တၢ်ထုကဖၣ်လၢခံကတၢၢ်, လၢပှဲၤဒီးနဘျုးနဖှိၣ် ပပၢ်သးဘိစီဆှံယွၤအိၣ်လၢမူခိၣ်ဧၢ, ပစံးဘျုးဘၣ်က့ၤနၤလၢပသးဒီဖျၢၣ်ညါန့ၣ်လီၤ. လၢနဒုးသ့ၣ်နီၣ်ထီၣ်က့ၤပှၤဒီးနကိးမုာ်ပှၤ, ဒ်ပကဟ့ၣ်ဝဲတၢ်ခွဲးတၢ်ယာ်လၢလၢပှဲၤပှဲၤလၢလၢာ်ဆ့ဆ့, လၢကစၢ်ခရံာ်ကဟဲပၢတၢ်လၢပတၢ်အိၣ်မူပူၤန့ၣ်, ခဲအံၤပပီၢ်ယၢ်လီၤက့ၤပသးန့ၣ်လီၤ. အါစုအါဘျီလၢပတပျဲဝဲဒၣ်ကစၢ်ခရံာ်ဟဲပၢတၢ်လၢလၢပှဲၤပှဲၤလၢပတၢ်အိၣ်မူပူၤဒ်န့ၣ်ဘၣ်. ခဲအံၤဝံသးစူၤနကမၤစၢၤပှၤ လၢပကအိးထီၣ်ပဲတြီလၢပသးအပူၤန့ၣ်, ဒီးပကတူၢ်လိာ်ဝဲကစၢ်ယ့ၣ်ၡူးခရံာ်လၢကဟဲပၢတၢ်လၢပတၢ်အိၣ်မူပူၤ, ဒီးကစၢ်ယွၤအသးစီဆှံလၢကဟဲအိၣ်ဆိးဝဲဒၣ်လၢပတၢ်အိၣ်မူပူၤ, ဒ်ကကဲထီၣ်ဝဲပတၢ်ဂံၢ်တၢ်ဘါလၢလၢပှဲၤပှဲၤ, ဒ်ပကသၣ်ထီၣ်ဝဲဒၣ်လၢမ့ၢ်တၢ်ဃံတၢ်လၤကစၢ်ယွၤအသးစီဆှံအတၢ်သၣ်န့ၣ်, ဒ်ကဟ့ၣ်တၢ်လၤတကပီၤလၢနဂီၢ်န့ၣ်, ပဃ့နၤလၢနဖိယ့ၣ်ၡူးခရံာ်မ့ၢ်ပၢ်လၢမူခိၣ်ဧၢ, အၤမ့ၣ်.